ဒီးဝဲယကဟဲတဲပၠးသုတၢ်ကစီၣ်တခါနီၤ, တၢ်ကစီၣ်တခါဒ်န့ၣ် အကဲပှၤကီၢ်ပယီၤဖိဒ်သိးလၢ အဟဲနုာ်လီၤမၤတၢ်လၢယိၤကီၢ်ပူၤ ကဒဲဒဲလီၤမ့ၢ်နီၤ, အမၤသံလိာ်သးခံဂၤ ဘျီဒုး အဝဲတဂၤဟီဒ်န့ၣ် ဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ်အတၢ်ဂ့ၢ်မ့ၢ်နီၤ. တၢ်ကဲထီၣ်သးတခါဒ်န့ၣ် ကဲထီၣ်သးလၢယိၤကီၢ်ပူၤ ကဲထီၣ်သးလၢ ဆိဘူရံၤ အတၢ်ပၢတပၤ ဒီးကဲထီၣ်သးဟီဒ်လၢအသီ 30 ကဘၣ်လၢဂီၤခီဂီၤဂီၤ 6 နၣ်ရံၣ်ကပိာ်ကပၤဖဲန့ၣ်မ့ၢ်နီၤ ကဲထီၣ်သးန့ၣ်. ဒီးအကဲထီၣ်သးဟီဒ်န့ၣ်န့ၣ် အကဲဝဲဒၣ်ပလံၤသ့ၣ်တဖၣ်န့ၣ် စိာ်စါကဒါက့ၤဝဲ ဒီးဃုလ့လၢ်သမံသမိးဒီးသ့ၣ်ညါဝဲဒၣ်လၢ ဖဲန့ၣ် တၢ်လီၢ်ဖဲန့ၣ် အိၣ်ဝဲဒၣ်ဒီးပှၤကီၢ်ပယီၤဖိအိၣ်ဝဲဒၣ်ခံဖှဲးမ့ၢ်နီၤ. ဒီးအဝဲသ့ၣ်တဖှဲးဒီးတဖှဲးန့ၣ် အတဲအါလိာ်သးဒ်သိးကွၢ်လိာ်သးတမုာ်ဘၣ် တဲအါလိာ်သးယဲန့ၣ်မ့ၢ်နီၤ. ဖဲန့ၣ် အဝဲသ့ၣ်ခီပညီန့ၣ် တဖှဲးတဖှဲးန့ၣ် အတိလိာ်သးဖဲန့ၣ်ဧါ, အတိလိာ်သးဘၣ်ဒ်န့ၣ် အဝဲသ့ၣ်တဲလိာ်သးမ့ၢ်နမၢၤဧါ, န့ၣ်ဟီလၢန့ၣ်တဖှဲးဒီး နမၢၤဧါ, နမ့ၢ်မၢၤန့ၣ် မနုၤမတၤမ့ၢ် အတဲလိာ်သးတၢ်ယဲန့ၣ်ဧါ, ဒ်သိးစဲးခီလိာ်သးယဲန့ၣ်မ့ၢ်နီၤ. လၢခံဘၣ်ဒ်န့ၣ် အဝဲသ့ၣ်ခံဖုန့ၣ် အတဲလိာ်သးတၢ်ယဲန့ၣ်ဝံၤလီၤဒ်န့ၣ် အဝဲသ့ၣ် အလဲၤတဂၤလၢကစၢ်ကျဲလီၤမ့ၢ်နီၤ. ဒီးဖဲအဝဲသ့ၣ်ထံၣ်လိာ်သး အတဲအါလိာ်သးဝံၤလီၢ်ခံန့ၣ် အတယံာ်ဘၣ်မ့ၢ်နီၤ. ဖဲကဘၣ်ဖဲဂီၤခီ အသီ 30 ဂီၤခီ 6 နၣ်ရံၣ် ကပိာ်ကပၤဖဲန့ၣ်န့ၣ် အဝဲသ့ၣ်ခံဖုလၢာ်န့ၣ် အဝဲသ့ၣ်က့ၤထံၣ်လိာ်သးကဒီး, ထံၣ်လိာ်သးဘျီဒ်န့ၣ်န့ၣ် အထံၣ်လိာ်သးတၢ်လီၢ်ဖဲဒုးဖဲပထံၣ်ဖဲတၢ်ဂီၤတခါအံၤအပူၤမ့ၢ်နီၤ. ဒီးဖဲန့ၣ်ဝံၤလီၢ်ခံန့ၣ်န့ၣ် အဝဲသ့ၣ်တဲအါလိာ်သးဘၣ်လၢခံဝဲအ့ၣ်လိာ်သးထိၣ်တီၢ်လိာ်သးမ့ၢ်နီၤ. ဝံၤလီၢ်ခံဘၣ်ဒ်န့ၣ် အဝဲခံဂၤအကျါန့ၣ် အသံမ့ၢ်နီၤ. ဒီးအသံခံဂၤဒ်န့ၣ် မ့ၢ်ဝဲဒၣ်ပှၤကီၢ်ပယီၤဖိခံဂၤလၢာ်လီၤမ့ၢ်နီၤ. ဒီးဖဲလၢပှၤသံဖဲန့ၣ်ခံဂၤတယံာ်တဘူၣ်ဘၣ်န့ၣ် အသီတဂၤန့ၣ် အကဲဝဲလၢ ဘၣ်ဒိဘၣ်ထံးဝဲဒၣ်ဒိၣ်မုၢ်မုၢ်မ့ၢ်နီၤ. အကဲစ့ၢ်ကီးဒီးပှၤကီၢ်ပယီၤဖိစ့ၢ်ကီးလီၤဖဲန့ၣ်န့ၣ်. ဒီးပှၤကီၢ်ပယီၤဖိလၢဘၣ်တၢ်မၤသံအီၤခံဂၤအံၤဟီဒ်န့ၣ်န့ၣ် အဝဲသ့ၣ်အမံၤကလဲၣ်န့ၣ်န့ၣ် ခဲအံၤန့ၣ် ဘၣ်တၢ်ဃုသ့ၣ်ညါအီၤဖၢမုၢ် ဒီးမ့မ့ၢ်လၢပှၤကညီလၢအဘၣ်ဒိဘၣ်ထံးတဂၤဟီဒ်န့ၣ် အမံၤမ့ၢ်ဝဲဒၣ်လၢ နိုင်စိုး မ့ၢ်နီၤ, အသးအိၣ်ဝဲဒၣ်နံၣ် 20 မ့ၢ်နီၤ. အဝဲသ့ၣ်န့ၣ် ကဲပှၤသးစၢ်ဒ်သိးလၢ ဒိၣ်ထီၣ်သီအံၤလီၤဒ်န့ၣ် တဖုဒီးတဖုယဲန့ၣ် ကွၢ်လိာ်သးတမုာ်ဘၣ်ဒီး အ့ၣ်လိာ်ဝါလိာ်သးမ့ၢ်ဝဲယဲန့ၣ် ဒီးတကဲဒီးသံသးပှၢ်ဒီးဘၣ်ဒိဘၣ်ထံးယဲန့ၣ်မ့ၢ်နီၤ. ဒီးအဝဲဟီဒ်န့ၣ် တၢ်ဆဲးအီၤလၢဒီ တၢ်ဆဲးအီၤလၢဒီဖဲလဲၣ်န့ၣ်န့ၣ် ဖဲလၢအသးနါပှၢ်လၢ အထွဲတပၤအဖီလာ်န့ၣ်မ့ၢ်နီၤ, အဘၣ်ဒိဘၣ်ထံးဝဲဒၣ်ဒိၣ်ဒိၣ်မုၢ်မုၢ်, ဒီးအကဲဝဲဒၣ်လၢအတၢ်အိၣ်သးန့ၣ် လီၤဘၣ်ယိၣ်မ့ၢ်နီၤ, ခဲအံၤန့ၣ် ပှၤဆှၢဝဲဒၣ်လၢတၢ်ဆါဟံၣ်မ့ၢ်နီၤ. ဒီးဖဲန့ၣ်ဝံၤလီၢ်ခံန့ၣ်န့ၣ် ပလံၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်ဟးလူၤဃုကဒါက့ၤဝဲဒၣ်ပှၤလၢအမၤသံဝဲဒၣ် ဒီးမၤဘၣ်ဒိဘၣ်ထံးဝဲဒၣ်တဖှဲးန့ၣ်မ့ၢ်နီၤ, ဖဲန့ၣ်န့ၣ် အချုးဝဲဒၣ်တဂၤလံမ့ၢ်နီၤ. ဒီးဖဲလၢတၢ်ချုးအီၤဘီဒ်န့ၣ်ယါ အဝဲပှၤသမံသမိးလီၤဒီး အဝဲတဲဝဲဒၣ်လၢ သးမၤမ့ၢ် သးမၤသံဘၣ်, သးမၤဒၢၣ်မၤဆါ မၤဒၢၣ်မၤလီၤဘၣ်ဝဲ အဝဲသ့ၣ်, ဒီးအဝဲအၢၣ်လီၤတၢ်ကမၣ်မ့ၢ်နီၤ. ဒီးအဝဲစ့ၢ်ကီးန့ၣ်မ့ၢ်စ့ၢ်ကီးဝဲဒၣ် ပှၤကီၢ်ပယီၤဖိတဂၤစ့ၢ်ကီးလီၤမ့ၢ်နီၤ. လီၤဒ်န့ၣ် မ့ၢ်အဝဲသ့ၣ်န့ၣ် အဖှဲးန့ၣ်အိၣ်ပှဲၤဂၤလဲၣ် ဘျီဒ်န့ၣ် ဒ်သိးလၢ တၢ်ဂ့ၢ်တၢ်ကျိၤန့ၣ် အဟဲကဲထီၣ်သးကလဲၣ်မ့ၢ်နီၤ. လီၤလီၤဆဲးခဲအံၤန့ၣ် ပလံၤဃုလ့လၢ်ဝဲ ဟးလူၤဃုကွၢ်ဝဲအဖၢမုၢ်လီၤမ့ၢ်နီၤ. အဃိသတးသမူသကိး ပအိၣ်မူလၢပှၤထံပှၤကီၢ်အံၤ ပဘၣ်အိၣ်မူသ့သ့ဘၣ်ဘၣ်လီၤနီၤ. ပအိၣ်မူမ့ၢ်တသ့မ့ၢ်တဘၣ်လီၤဒ်န့ၣ် ညၣ်တဘ့ၣ်န့ၣ် မ့ၢ်အုၣ်န့ၣ်အုၣ်ဒီချံလီၤနီၤ. ပှၤမ့ၢ်တဲလၢပှၤကီၢ်ပယီၤဖိလီၤဒုး ဘၣ်ထံးဒီဒူၣ်လီၤ. ခဲပမ့ၢ်က့ၤကွၢ်ပတၢ်အိၣ်သးလၢကီၢ်ပယီၤဒီး တၢ်အိၣ်သးတဂ့ၤကဲဘၣ် ပဟဲနုာ်လီၤမၤတၢ်လၢပှၤထံပှၤကီၢ်ဒီး ပမၤထီၣ်ပျဲသနာ်ယဲန့ၣ်ဘၣ်ဒ်န့ၣ် လၢနကူပၢ်ဟီဒုး ပှၤဆီၣ်သနံး ပှၤဆိကမိၣ်ဆံးတၢ်မ့ၢ်နီၤ. အသးပမၤထီၣ်ကဒီးပျဲသနာ်ကဲလီၤဒုးန့ၣ် ဘၣ်ဒိဒီဖုလီၤနီၤ. ပမ့ၢ်တဲလၢပှၤကီၢ်ပယီၤဖိန့ၣ် ပှၤကညီမ့ၢ်ဂ့ၤ, ကဆ့ၣ်မ့ၢ်ဂ့ၤ, ကယါမ့ၢ်ဂ့ၤ, အဝဲဒၣ်ခဲလၢာ်န့ၣ် အဝဲဒၣ် အကဲဒၣ်ပှၤကီၢ်ပယီၤဖိခဲလၢာ်လီၤမ့ၢ်နီၤ. အဃိသတးန့ၣ် အဝဲပအိၣ်လၢပှၤထံပှၤကီၢ်ဒီး ပမ့ၢ်မၤကဲဟီဒုး ပမံၤပသၣ်တဂ့ၤကဲဘၣ်မ့ၢ်နီၤ. အမ့ၢ်တဲပှၤတဲလၢပှၤကီၢ်ပယီၤဖိ ဒီးဘၣ်ဒိဝဲဒၣ်ဒီဖုဒီဂီၢ် ဒီးကဲထီၣ်ဝဲညၣ်တဘ့ၣ်န့ၣ် မ့ၢ်အုၣ်န့ၣ်အုၣ်ဒီချံလီၤကဲန့ၣ်မ့ၢ်နီၤ. ဘၣ်ဆၣ်သနာ်က့ဟီဒုး ပှၤကညီလၢ ပှၤလၢအအ့ၣ်လိာ်သး ပှၤကီၢ်ပယီၤဖိခံဖုန့ၣ်ဟီဒုးမ့ၢ် ပှၤကညီပယီၤမ့ၢ်မတၤဟီဒုး ပှၤတပာ်ဖျါမ့ၢ်နီၤ, အိၣ်ဒၣ်ပှၤတဲလၢပှၤကီၢ်ပယီၤဖိလီၤ. ကဒဲဒဲအ့ၣ်လိာ်သးဘၣ်ဒီးမၤသံမၤဝီလိာ်သးအကဲန့ၣ်မ့ၢ်နီၤ. အဃိသတးန့ၣ် ယထံၣ်တၢ်ကစီၣ်တခါအဃိသတး ယအဲၣ်ဒိးဟဲတဲပၠးက့ၤလၢသမူသကိးဂၤသ့ၣ်တဖၣ်အိၣ်လီၤမ့ၢ်နီၤ. တၢ်ဘျုး.